ကတဲန့ၢ်သုတၢ်ကစီၣ်လၢကီၢ်ပယီၤ မုၢ်ဆါ November လါထီၣ် 21 သီ တၢ်ကဲထီၣ်အသးလၢတနီသရံၣ်ကီၢ်ဆၣ် လါလိၤအဝ့ၢ် လ့ဆၣ်ကဆီတကပၤ ကိးဝဲလါလိၤအဝ့ၢ် ပလ့စခန်းမှူးနီၤ အဝဲဒၣ်န့ၣ်န့ၣ် မုၢ်ဆါအံၤ အဝဲသ့ၣ်ဟဲဒိးလံ ဟဲဒိးလီၤသိလ့ၣ် November လါထီၣ် 21 သီ ဂီၤခီ 8 နၣ်ရံၣ်အဆၢကတီၢ်နီၤ ဘၣ်တၢ်ဆှၢလၢမ့ၣ်ပိၢ်နီၤ အဝဲအသိလ့ၣ်ဖီခိၣ်န့ၣ် သုးမီၤစိရိၤအသုးဖိပာ်အဂၤ 10 နီၤ အဝဲဟဲဒိးဝဲဒၣ် vehicle အသိလ့ၣ် ဟဲလၢကျဲအခါန့ၣ်န့ၣ် လါလိၤ PDF အတၢ်ဆှၢလၢမ့ၣ်ပိၢ် ဒီးတၢ်ဒုးကဲထီၣ်ခးလီၤအသးဖဲန့ၣ်န့ၣ် သုးမီၤစိရိၤအပှၤသံကွံာ် သုးဖိသံကွံာ်ဃုဂၤ ဒီးစခန်းမှူးဒီးအပျဲၢ်သၢဂၤဘၣ်ဒိနးနး လါလိၤ PDF ဖိသၣ်သံကွံာ်တဂၤ ပသ့ၣ်ညါဘၣ်န့ၣ်လီၤ. လီၤဆံးတၢ်လီၢ်တတီၤ တဲဝဲဒၣ်လၢမါဒလ့ကီၢ်ဆၣ် လၢမဟါအီမၠဲအဝ့ၢ် ဖီခိၣ်ကိးဝဲဒၣ် 36 ကျဲဒီး 37 ကျဲအကဆူး 82 ကျဲမုၢ်ခိၣ်ဖီခိၣ် ကိးဝဲဒၣ်လၢ ရတနာဘူၣ်မံအမဲာ်ညါ ဘံၣ်ဘဲအရူအိၣ်နီၤ ဖဲဘံၣ်ဘဲအရူန့ၣ် မုၢ်ဆါအံၤ November လါထီၣ် 21 သီ ဂီၤခီ 9 နၣ်ရံၣ်အဆၢကတီၢ် ဘၣ်လဲၤတၢ်လဲၤခးအဃိ ဖဲဘံၣ်ဘဲအရူ ဝၤခီၣ်တၢ်နီၤ ဝၤခီၣ်တၢ် သုးမီၤစိရိၤအသုးဖိတဂၤဘၣ်ဒိလၢအဟၢဖၢနးနး ပသ့ၣ်ညါဘၣ်န့ၣ်လီၤ. ဖဲ November လါထီၣ်အသီ 20 ဟါခီအဆၢကတီၢ်အခါန့ၣ်န့ၣ် ဖဲမဟါအီမံ အဝ့ၢ် သၣ်လံအမီၢ်အမုၢ်လီၤနုာ်နီၤ ကိးဝဲဒၣ်ကဝီၤ 10 ဖဲန့ၣ်န့ၣ် ကိးဝဲဒၣ် ကၠိနီၤ ဝါထီၣ်ကၠိ နီၣ်ဂံၢ် 34 အမဲာ်ညါ လၢသုးမီၤစိရိၤ သုးဖိခီၣ်တၢ်ဖဲန့ၣ်နီၤ ဘၣ်လဲၤတၢ်လဲၤကွံာ်အီၤလၢမ့ၣ်ပိၢ်အဃိ အဝဲသ့ၣ်ဘၣ်ဒိအိၣ် ပသ့ၣ်ညါဘၣ်န့ၣ်လီၤ. လီၤဆံးတၢ်လီၢ်တတီၤန့ၣ် တဲဝဲဒၣ်လၢမကွ့ကီၢ်ဆၣ်လၢယ့ၣ်စကၠိၣ်အဝ့ၢ်ကပၤ ကိးဝဲဒၣ်လၢယ့ၣ်လဲၣ်သဝီနီၤ ဖဲန့ၣ်သုးမီၤစိရိၤအပှၤ ဝၤဖီၣ်န့ၢ်အီၤတဂၤနီၤ ဖဲ November လါသီ 20 အနံၤနီၤ ယ့ၣ်စကၠိၣ် PDF အဝဲသ့ၣ်ဖီၣ်န့ၢ်ဝဲ သုးမီၤစိရိၤအသုးဖိတဂၤ ဖီၣ်န့ၢ်ဝဲအခါန့ၣ်န့ၣ် မၤန့ၢ်ဝဲဒၣ် AK ကျိတခိၣ် ကျိချံအီၤန့ၣ် 54 ပျၢၤ 60 မမ ကျည်ဘူးတပျၢၤနီၤ အဝဲဖီၣ်န့ၢ်ဝဲသုးဖိဝဲန့ၣ် သုးဖိဝဲန့ၣ်န့ၣ် အတၢ်စုတၢ်ကဝဲၤပာ်နီၤ သုးဖိဝဲန့ၣ်က့ၤမၤစၢၤအဃိသတး အဝဲသ့ၣ်ခးဝဲဒီးအတၢ်သံကွံာ်န့ၣ်လီၤနီၤ. သုးမီၤစိရိၤအပှၤသ့ၣ်တဖၣ်န့ၣ်နီၤ လၢ November လါထီၣ် 15 သီဒီး တုၤလၢ 21 သီ မုၢ်ဆါအံၤအဆၢကတီၢ်အထံး တံာ်တာ်ဃုသီအဆၢကတီၢ်န့ၣ်နီၤ အဝဲသ့ၣ်တၢ်ကပိာ်တၢ်ကပၤ သဝီသ့ၣ်တဖၣ်န့ၣ် အဝဲသ့ၣ်ဟဲအိၣ်ဝဲဒီးဟးခးဝ့ၤဝီၤဒၣ် လၢဒူဖိသဝီအဖိအဟံၣ်ဖီခိၣ်န့ၣ်န့ၣ် လဲၤထီၣ်ဝဲ ဟးဃုဒၣ်ဒီး မံသးလၢကီဒၣ်န့ၣ် အဝဲသ့ၣ်ဟံးဝဲနီၤ အဝဲ မၤအၢမၤနးတၢ်နီၤ ပသ့ၣ်ညါဘၣ်န့ၣ်လီၤ. လီၤဆံးတၢ်လီၢ်တတီၤန့ၣ် တဲဝဲဒၣ်လၢစကဲၣ်ကီၢ်ဆၣ် ကိးဝဲဒၣ်လၢတၢ်စဲးအဝ့ၢ်ဖီခိၣ် ဖဲန့ၣ် ပညာရေးမှူးအရူအမဲာ်ညါ November လါထီၣ်သီ 20 ဟါခီ 4 နၣ်ရံၣ်အဆၢကတီၢ်န့ၣ် ဘၣ်တၢ်လဲၤကွံာ်အီၤလၢမ့ၣ်ပိၢ်အဃိ ဖဲသုးမီၤစိရိၤအပှၤခီၣ်ဒၣ်လၢ ပညာရေးမှူးရူအမဲာ်ညါ သုးဖိန့ၣ်န့ၣ် သံကွံာ်ခံဂၤ ပသ့ၣ်ညါဘၣ်န့ၣ်လီၤ. အဝဲသုးဖိသ့ၣ်တဖၣ်န့ၣ် လၢ ဝၤဟးကျဲမုၢ်ခိၣ်ဖီခိၣ်န့ၣ် အဝဲသ့ၣ်ပျးဝဲလၢကျိ ဒီး တဲပျံၤတဲဖုးဝဲ သူကွၢ်သူဒိးဝဲ ဃ့ကျိၣ်ဃ့စ့အဃိသတး ဘၣ်တၢ်လဲၤကွံာ်အီၤလၢမ့ၣ်ပိၢ်န့ၣ်လီၤ. ပှၤဒိကနၣ်တၢ်ဖိခဲလၢာ်တၢ်ဘျုး.